ဆိသးခုစံးဘျုးကစၢ်ယွၤအဘျုးဖးဒိၣ်မး လၢအဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢပုၢ်သရၣ်မုၣ် မူခုၣ်အဝဲ ဒီးဖဲအပူၤကွံာ်မုၢ်သၢနံၤအဝဲတဲဘၣ်ယၤနီၤ လၢကဟဲဘါသကိးယွၤ လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါလီၤ. ဒီးဖဲန့ၣ်အဝဲတဲယၤဝံၤဒီး ဘၣ်ယကွၢ် Facebook န့ၣ် ယသးကတဲဆၢအီၤဘျီဒီး မ့ၣ်အူလီၤပံာ်လီၤ, ယတဲဆၢက့ၤတသ့ဘၣ်. ဒီးမ့ၣ်အူဟဲကဒါက့ၤမး ဒီးယဒုးသ့ၣ်ညါက့ၤအီၤလၢယကဟဲလီၤ. ဒီးယကတဲာ်ကတီၤကီးယသး ဒီးဖဲမုၢ်နံၤဒိၣ်ဟါခီ ပဟးဘူၣ်ဟးဘါဟးအီၣ်ဟးအီဘျီမ့ၢ်တလၢကဲၣ်ဆိးဧါ တၢ်ဘၣ်ဝဲတမုာ် ဘျီဒီးဃ့ဘါထုကဖၣ်လီၤ. ကစၢ်ယွၤ ယအိၣ်ဒီးတၢ်ရဲၣ်တၢ်ကျဲၤလၢပကဟဲဘါသကိးယွၤလီၤ. လိၣ်ဘၣ်တၢ်ဂံၢ်တၢ်ဘါလီၤ. မ့တမ့ၢ်လၢကစၢ်ဟ့ၣ်ပှၤတၢ်ဂံၢ်တၢ်ဘါဒီး ပမၤတၢ်မနုၤမးတသ့ဘၣ်. ဒီးအဒိၣ်အါဒီး တနံၤညါအံၤပသ့ၣ်ညါလီၤ. ခီဖျိလၢသုးမုၢ်ဒိၣ်ယံၤန့ၢ်တၢ်ခွဲးတၢ်ယာ်ပှဲၤထီၣ် 2 နံၣ်, တနံၤညါအံၤဒီး မ့ၢ်တၢ်ကမၤအသးဒ်လဲၣ်ဒ်လဲၣ် မဟါတနံၤန့ၣ် ပသူၣ်ပိၢ်သးဝး ပှၤတဲတၢ်ဒ်အံၤဒ်နုၤ ပှၤဟးတဲတၢ်မ့ၢ်တၢ်တမ့ၢ်တၢ် ဘျီယတဲ ဒီးပဟဲဘါယွၤဘၣ်ကသ့လဲၣ်. ယမိၢ်တဲဝဲဒၣ် ပှၤဘါယွၤပှၤဘါတၢ်ပှၤကျိာ်ပှၤကျါလီၤ. ပှၤမၤတၢ်ဆဲန့ၣ် ပှၤမၤတၢ်ပှၤကျိာ်ပှၤကျါ တဘၣ်ဃးတခါန့ၣ် တၢ်ဘူၣ်တၢ်ဘါဘၣ်. ပမ့ၢ်ကွၢ်ဒ်ဒီးအမ့ၢ်ကလီနီၤ တၢ်လၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ် လၢပဝဲပှၤစူၢ်က့ၤနာ်က့ၤတၢ် ပဟံးန့ၢ် ပမ့ၢ်အဲၣ်ဒိးဟံးန့ၢ်ဒီး ပဟံးန့ၢ်အီၤသ့ကိးဆၢကတီၢ်ဒဲးလီၤ. ဒီးတဟါနၣ်ရံၣ်လၢပကဟ့ၣ်ခီဟ့ၣ်နီၤသကိးသးလၢကစၢ်ယွၤအကလုၢ်ကထါ လံာ်စီဆှံတဆၢအံၤ ယဘၣ်သူၣ်ဘၣ်သးဒိၣ်နီၢ်မးလီၤ. ဖျါဝဲဒၣ်ဖဲ မုၢ်က ဖိဒိၣ်ပလီၢ်ဆ့ၣ်နီၤ ဖဲခံကရံၣ်သူးအဆၢဒိၣ် 4 အဆၢဖိ 8 နီၤ, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ဒီး ပကူၣ်တဘၣ်ကလီဘၣ်. မ့မ့ၢ်န့ၣ် ပတၢ်မုၢ်လၢ်တဟါမၢ်ဘၣ်. လံာ်စီဆှံဆၢအံၤသ့ၣ်နီၣ်က့ၤလၢ ပူၤကွံာ်အနံၣ် 12 နံၣ် မ့ၢ်ဝဲဒၣ် တဘျီပကၠိတၢ်တိာ်ထူ, ပလံာ်စီဆှံကၠိ ပမၤသကိးတၢ်တနံၣ်ဘၣ်တနံၣ် ပအိၣ်ဒီးပတၢ်တိာ်ထူ ဒီးပကၠိဖိမုၣ်ခွါသ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် ယသ့ၣ်နီၣ် လံာ်စီဆှံ တၢ်စံၣ်တဲၤတဲလီၤဘၣ်တၢ်ဟ့ၣ်မူဟ့ၣ်ဒါဘၣ်အီၤလၢသရၣ်မုၣ် Doctor အ့အ့မၠၣ် အဝဲ ဃုထၢဝဲဒီးဘၣ်သူၣ်ဘၣ်သးဝဲဒီး ပမၤလိသကိးပစိာ်အီၤလၢပတၢ်မၤလိမၤဒိးဒီတနံၣ်ညါဃုာ်ဒီးကၠိဖိမုၣ်ခွါ ပမ့ၢ်ကွၢ်လံာ်စီဆှံတဆၢအံၤန့ၣ် မ့ၢ်တၢ်တခါလၢ စီၤပီလူးအဝဲဒုးသ့ၣ်နီၣ်ထီၣ်က့ၤဝဲစိၤဆၢကတီၢ် ပှၤကရံၣ်သူးဖိသ့ၣ်တဖၣ်ဒီး ပဝဲလၢမုၢ်မဆါတနံၤညါအံၤလၢ ပှၤစူၢ်က့ၤနာ်က့ၤတၢ် ပမၤ ပှၤလၢမၤကစၢ်ယွၤတၢ်မၤကိးဒံနီၢ်ဂၤဒဲး စီၤပီလူးနီၢ်ကစၢ်ဒၣ်ဝဲအိၣ်ဒီးတၢ်လဲၤခီဖျိလၢတၢ်သးခုကစီၣ်အတၢ်ဖံးတၢ်မၤအပူၤ ပသ့ၣ်ညါနီၤ ပမၤလိဘၣ် light ဒီးဖီအဝဲ အတၢ်အိၣ်မူအတၢ်မ့ၢ်တၢ်န့ၣ်နီၤ ကီခဲဒိၣ်မး စးထီၣ်လၢကစၢ် ကြံးကီးအီၤလၢတၢ်မ့ၢ်စ့ၢ် စးထီၣ်ဖဲန့ၣ်န့ၣ် ဒီးတစူၢ်ညါလၢအဝဲအတၢ်အိၣ်မူပူၤလၢ 33 နံၣ်ဘျဲၣ်အတီၢ်ပူၤဝဲန့ၣ် အဝဲအိၣ်ဒီးတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒိၣ်နီၢ်မးလီၤ. တုၤဒၣ်လဲာ်ပမ့ၢ်ကွၢ်လၢပှၤကညီမဲာ်န့ၣ်နီၤ အဝဲ ပကတဲလဲၣ် သက်တောင့်သက်သာလေးတော့ ဖြစ်စေချင်တာပေါ့နော်. တၢ်လၢနမၤတၢ်သးခုကစီၣ်တၢ်မၤဂ့ၤ ပတဲလၢပမၤတၢ်တခါအံၤတခါအံၤလီၤ. တၢ်အဂၤန့ၣ် ပကတဲဒ်လဲၣ် ပတၢ်မ့ၢ်တလၢတပှဲၤသနာ်က့န့ၣ် ပကအဲၣ်ဒိးလၢပအိၣ်ဆူၣ်အိၣ်ချ့မ့ၢ်နီၤ. တၢ်နမ့ၢ်အိၣ်ဆူၣ်အိၣ်ချ့မး နသးဖှံဒီးနကတိၤတၢ်မုာ် နဟးထီၣ်က့ၤလီၤကဲမ့ၢ်နီၤ. တၢ်လၢညါန့ၣ် ပှၤဟးပှၤမၤတၢ်သးခုကစီၣ်န့ၣ် ပှၤဟးဒၣ်လၢ ချံလၢကဘီ ပှၤဟးလၢပှၤခီၣ် တမ့ၢ်လၢစိၤဆၢကတီၢ်ခဲအံၤဘၣ်. ဆၢကတီၢ်ခဲအံၤန့ၣ် ပဟးလၢကါမ့ၢ် ပဟးလၢစဲးကၢ မၤသးဘီၣ်ဒံးညီဒံး ခီဖျိလၢပတဲလၢဆၢကတီၢ်ဖဲန့ၣ်အခါဒီးတၢ် တထီၣ်ဘၣ်အါဘၣ်ဒီးတၢ်အိၣ်သးဒီး အဝဲအဲၣ်ဒိးဝဲဒၣ်လၢ ကစၢ်ယွၤ ကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ဆၣ်နာ်က့န့ၣ် ကစၢ်ခရံာ်တဲအီၤလၢ ယဘျုးယဖှိၣ်အါလၢနဂီၢ်လံ. အဝဲဖဲန့ၣ်ပထံၣ်ဘၣ်လၢ အဝဲသးမံသးမုာ်ဒီးတူၢ်လိာ်က့ၤဝဲ ယပထံၣ်ဘၣ်လၢအဝဲ အတၢ်လဲၤခီဖျိမ့ၢ်အိၣ်ဒ်လဲၣ်သနာ်က့န့ၣ် ပထံၣ်ဘၣ်လၢ အဝဲမ့ၢ်ပှၤတဂၤလၢအမုၢ်လၢ်တၢ်လၢယွၤဒီး အဝဲအဲၣ်ဒိးဝဲလၢပဝဲမုၢ်မဆါတနံၤညါအံၤ ပှၤစူၢ်က့ၤနာ်က့ၤတၢ် ကိးဒံနီၢ်ဂၤဒဲး ပတၢ်အိၣ်မူပတၢ်လဲၤခီဖျိ တၢ်တံာ်တာ်မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ် တုၤဒၣ်လဲာ်တၢ်ဆီၣ်အံၣ်လီၤပှၤ တၢ်ဆီၣ်ဘံၣ်ဆီၣ်ဘၢပှၤ လၢပှၤကညီအတၢ်မ့ၢ်တၢ်ပူၤအီၤဒ်န့ၣ်မ့ၢ်လဲၣ် ပအဲၣ်ဒိး ရုန်းထွက် ပအဲၣ်ဒိး ကြိုးစား ဘၣ်ဆၣ်သနာ်က့န့ၣ် စီဆှံတဲဝဲပကမၤဒ်လဲၣ်ဒ်လဲၣ်နာ်က့ဘၣ်မ့ၢ် ပကူၣ်တဘၣ်ဘၣ်. ဘၣ်ဆၣ်ဖဲမ့မ့ၢ်ပတၢ်မုၢ်လၢ် တဟါမၢ်ဘၣ်. ဖဲန့ၣ်ယသ့ၣ်နီၣ်ထီၣ်က့ၤလၢပၢ်သရၣ်ဒိၣ်သဲနၢ် ဖဲန့ၣ်ကါဝဲဟဲသိၣ်လိလံာ်စီဆှံ အဝဲတဲသုမ့ၢ်ဖးလံာ်စီဆှံ တဆၢဖိအံၤမ့ၢ်နီၤ သုမ့ၢ်ဆိကမိၣ်လီၤတံၢ်လီၤဆဲးန့ၣ် ဖဲန့ၣ်အဝဲတဲ မြို့ကွက် အိၣ်တခါ သုသ့ၣ်ညါ အဝဲတဲဝဲဒၣ် ပှၤတသ့ၣ်ညါနီတဂၤဘၣ်. ဖဲန့ၣ် အဝဲတဲ မြို့ကွက် အိၣ်တခါလၢမ့ၢ်တၢ်မနုၤလဲၣ်န့ၣ် တဲဖဲန့ၣ် မ့ၢ်ဒၣ်ကစၢ်ခရံာ်လီၤ အဝဲတဲ လၢခံကတၢၢ်တဒ့အဝဲတဲလၢ ပတၢ်မုၢ်လၢ်တဟါမၢ်ဘၣ်. အဝဲပာ်ဖျါထီၣ်ကစၢ်ခရံာ်လၢ ပမ့ၢ်မုၢ်လၢ်တၢ်လၢအီၤ, လၢပတဲလၢ လံာ်စီဆှံဆၢလၢဘၣ်တၢ်ပာ်ဖျါလၢမဲာ်ညါသ့ၣ်တဖၣ် မ့ၢ်အိၣ်သးဒ်လဲၣ်သနာ်က့န့ၣ်, ပမ့ၢ်သ့ၣ်ညါကစၢ်ခရံာ်လီၤတံၢ်လီၤဆဲးန့ၣ် ပတၢ်မုၢ်လၢ်တဟါမၢ်ဘၣ်. တၢ်တံာ်တာ်တၢ်ကီတၢ်ခဲ, တၢ်တံာ်တာ်တၢ်ကီတၢ်ခဲ ပတုၤမ့ၢ်ပကဲထီၣ်ပှၤကညီန့ၣ် ပဟဲအိၣ်မူလၢဟီၣ်ခိၣ်ချၢန့ၣ် ပဘၣ်ကွၢ်ဆၢၣ်မဲာ်တၢ်ကိးဒံနီၢ်ဂၤဒဲးလီၤ. အအါဒီးအစှၤ တတီၤတီၤဒုန့ၣ် ပကလဲၤခီဖျိဘၣ်လီၤ. ပကအိၣ်မူဘီၣ်သလီ စးထီၣ်လၢပအိၣ်ဖျဲၣ်တုၤလၢပသံတစုဒုဒီး တအိၣ်ကီဘၣ်. အဝဲခီဖျိလၢ ပဟံးန့ၢ်ပှၤကညီက့ၤအီၤလၢဟီၣ်ခိၣ်ချၢလၢ ပတၢ်မ့ၢ်တၢ်ဝဲန့ၣ် တမ့ၢ်တၢ်အမုာ်ထီဘိန့ၣ် တမ့ၢ်လၢကအိၣ်ဝဲဒၣ်ဘၣ်. ခီဖျိ ပမ့ၢ်သ့ၣ်ညါကစၢ်ယွၤလၢပတၢ်အိၣ်မူပူၤန့ၣ် တၢ်ကီတၢ်ခဲ တၢ်အိၣ်သး တၢ်တံာ်တာ်မ့ၢ်မၤသးဒ်လဲၣ်သနာ်က့န့ၣ် တၢ်လၢပမုၢ်လၢ်အီၤ လၢပတၢ်အိၣ်မူလၢပဖီတၢၣ်သ့ၣ်တဖၣ်န့ၣ် ကလၢပှဲၤန့ၢ်ပှၤလီၤ. အါစုအါဘျီဒီး လၢပတဲပတၢ်လဲၤခီဖျိပူၤ ပတဲလၢတၢ်တံာ်မုၢ်တံာ်တာ် တၢ်ကီတၢ်ခဲ ဒီးတၢ်ကီတၢ်ခဲဒီး ပမ့ၢ်ဆိကမိၣ်နီၤ လၢညါမ့ၢ်တၢ်ကီတၢ်ခဲမ့ၢ်ကစှၤဒံးဧါ လၢစိၤလၢညါမးနီၤ. ဒီးခဲအံၤတခါဒီး တၢ်ကီတၢ်ခဲသ့ၣ်တဖၣ် ပမ့ၢ်တဲ ဒီတဟါညါအံၤတမ့ၢ်ကလၢာ်ဘၣ်. တၢ်ကီတၢ်ခဲအအိၣ်မ့ၢ်မ့ၢ်နီၤ ဘာသာရေး လူမှုရေး စီးပွားရေး ကျန်းမာရေး တၢ်အရေးတကးအရေးတဆၢန့ၣ် ပကတဲလဲၣ် ဖှံသလီဘီၣ်သလီဒီးတအိၣ်နီတခါဘၣ်. လၢတတီၤတီၤပူၤန့ၣ် ပကကွၢ်ဆၢၣ်မဲာ်ဘၣ်လီၤမးနီၤ. ပတဲလၢတၢ်ကီတၢ်ခဲဒ်အပူၤဒီး ကစၢ်ခရံာ်အီၤဒုးအဝဲသိၣ်လိပှၤလီၤ. လၢဟီၣ်ခိၣ်အံၤန့ၣ် သုကဘၣ်ဖှီၣ်လီၤ. ပာ်သုသးခူတလ့ၤတက့ၢ် ယမၤနၢၤလံဟီၣ်ခိၣ်လံ. တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်အိၣ်အသးမျိုးမျိုးကလုာ်အဒိၣ်အါလၢပတဲလၢ ခဲအံၤအိၣ်ဃုာ်ဒီးန့ဆၢၣ်တၢ်မၤအသးသ့ၣ်တဖၣ် ပဖိသၣ်ခါပတသ့ၣ်ညါန့ဆၢၣ်ဘၣ်. ထံဒိၣ်စ့တၢ်မ့ၢ်ထံဒိၣ်ဒီးဒိၣ်လီၤ ဒိၣ်ဝံၤဒီးယွၤလီၤ တၢ်တဘၣ်တၢ်နီတမံၤ. ခဲအံၤဘျီန့ၣ် ထံမ့ၢ်ဒိၣ်ဘျီန့ၣ် မ့ၢ်တၢ်မနုၤမနုၤနီၤ ပြဿနာဟဲထီၣ်ပေါင်းစုံ တၢ်ကီတၢ်ခဲအိၣ်ကလုာ်ဒူၣ်အမျိုးမျိုး ဘၣ်ဆၣ်နာ်က့ပထံၣ်ဘၣ်လၢတၢ်ကီတၢ်ခဲပူၤဖဲန့ၣ် ပထံၣ်ဘၣ်လၢကစၢ်ယွၤဒုန့ၣ် တလဲၤသဒၣ်ဘၣ်ဘၣ်. ထဲဒၣ်လၢပမ့ၢ်မုၢ်လၢ်တၢ်လၢအီၤ ပမ့ၢ်သ့ၣ်ညါအီၤလီၤတံၢ်လီၤဆဲးန့ၣ် အဝဲကမၤစၢၤပှၤလီၤ. R.W. လၢ Emerson အဝဲတဲဝဲဒၣ်လၢ တုၤမ့ၢ်ပတၢ်အိၣ်မူစးထီၣ်ဘျီန့ၣ် အဝဲမ့ၢ်ဒၣ်လၢတၢ်ကီတၢ်ခဲသ့ၣ်တဖၣ်န့ၣ် ကဟဲအိၣ်ထီၣ်လီၤ. အဲၣ်ဒိးတဲအစးထီၣ်လၢပအိၣ်ဖျဲၣ်လံန့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်ဘၣ်အီၤလီၤ. လံာ်စီဆှံပူၤပထံၣ်ဘၣ် ယွၤအခ့အပှၤတီလိၤသ့ၣ်တဖၣ် တမ့ၢ်ထဲလံာ်စီဆှံအမုၢ်မဆါတနံၤညါပထံၣ်ဘၣ်လၢ ပှၤအါဒံအါဂၤ ပတဲဒ်သိးလၢ ပှၤသ့လံာ်သ့လဲၢ်မ့ၢ်ဂ့ၤ ပှၤကူၣ်ဘၣ်ကူၣ်သ့ ပှၤတၢ်အိၣ်မူလၢဒိၣ်ဒိၣ်ထီထီသ့ၣ်တဖၣ် ပတဲလၢပှၤဖံးအီၣ်မၤအီၣ်ကူၣ်လဲၤမၤကၤ မံၤဟူသၣ်ဖျါ စီးပွားရေး ပမ့ၢ်ကွၢ်အဝဲသ့ၣ်တၢ်အိၣ်မူတၢ်လဲၤခီဖျိလၢခီၣ်ထံးန့ၣ် တမ့ၢ်တၢ်လၢအဘီၣ်သလီၤဘၣ်. အဝဲသ့ၣ်ဘၣ်ထဲးဂံၢ်ထဲးဘါ ဘၣ်ဂုာ်ကျဲးစၢး ဘၣ်ဟ့ၣ်လီၤအသး ဘၣ်မၤတၢ် ပထံၣ်ဘၣ်ခီဖျိတၢ်ကျဲးစၢးဒီးကစၢ်ယွၤအတၢ်ဆိၣ်ဂ့ၤအဃိန့ၣ် ခီဖျိလၢအဝဲသ့ၣ်ပာ်ဖှိၣ်ထီၣ်သးဒီးယွၤဒီးပထံၣ်ဘၣ်လၢအတၢ်အိၣ်မူန့ၣ် ဒိၣ်ထီၣ်အါထီၣ်ဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံပူၤပထံၣ်ဘၣ်လၢစီၤမိၤၡ့နီၢ်ကစၢ်ဒၣ်ဝဲအတၢ်အိၣ်မူ စးထီၣ်လၢအဝဲအိၣ်ဖျဲၣ်ထီၣ် အနီၢ်ဆံးဆံးဖိဒၣ်လဲာ် ဘၣ်ကွၢ်ဆၢၣ်မဲာ်တၢ် ဘၣ်ပာ်ခူသူၣ်အီၤလၢရှဲကျါလၢထံကျိနံၤလါ ဘၣ်သ့ၣ်သ့ၣ်ပကဆိကမိၣ်လီၤ ဖိသၣ်န့ၣ်တသ့ၣ်ညါတၢ်နီတမံၤဘၣ်. လၢအဂီၢ်တမ့ၢ်တၢ်ကီတၢ်ခဲဘၣ်မ့ၢ်နီၤ. ဘၣ်ဆၣ်န့ၣ်က့ ပမ့ၢ်ကွၢ်န့ၣ် ဖိသၣ်န့ၣ် ပကွၢ်လၢတၢ်ဂီၤမူပူၤန့ၣ်နီၤ အဝဲဟီၣ်ပသ့ၣ်လီၤ ပာ်အီၤလၢရှဲကျါဖဲန့ၣ် အဝဲၢ်မုၣ်နီၢ်မံရယၤလဲၤအိၣ်ခိးကွၢ်ဆူၣ်အီၤ ဒီးပမ့ၢ်ဘၣ်တဲဒီး အဝဲကပျံၤတၢ်န့ၣ်နီၤ လၢရှဲကျါဘၣ်အိၣ်ဝဲတဂၤဖိန့ၣ် ဒီးဖဲထံကျိနံၤလါဒီး ပကတဲလဲၣ် ယွၤလီၤသီၣ်ရူၤရူၤစိၤဒီး ဒ်ဖိသၣ်န့ၣ်စၢၤအသိးန့ၣ် အဝဲကပျံၤတၢ်လီၤ. လၢအဂီၢ်န့ၣ်တၢ်ကီတၢ်ခဲလီၤ. တကးဒံးဘၣ်လၢခံဘျီဒီး အဝဲဒိၣ်ထီၣ်ဒီးလဲၤအိၣ်ဘၣ်လၢစီၤပၤနီပူၤဒ်သိးစီၤပၤဖိခွါလီၤ. ဒီးပထံၣ်ဘၣ်ခီဖျိအဝဲမိၢ်ပၢ်တၢ်သိၣ်ဂ့ၤသီဘၣ်ဒီးသ့ၣ်ညါ အဲၣ်အပှၤကလုာ်ဒီး ဘၣ်တနံၤအဝဲထံၣ်ဝဲလၢပှၤမၤအၢမၤနးအပှၤကလုာ်ဒီး အဝဲမၤသံဘၣ်ပှၤအဲၤကူပတူးဖိဒီး အဝဲဘၣ်ထီၣ်ဒီးဃ့ၢ်လၢကီၢ်မံဒံယၤ တၢ်ကီတၢ်ခဲတၢ်ကွၢ်ဆၢၣ်မဲာ် အဝဲ ကဟဲက့ၤဝဲဒၣ်လၢအဟံၣ်ဖိဃီဖိန့ၣ် ဟဲက့ၤဟဲတသ့လၢၤဘၣ်. လၢပှၤလၢအဘၣ်ထွဲဒီးန့ၣ် တၢ်ကီတၢ်ခဲဒိၣ်မးလီၤ. ပထံၣ်ဘၣ်န့ၣ်က့ တၢ်ကီတၢ်ခဲအိၣ်ဒ်အံၤသနာ်က့န့ၣ် ကစၢ်ယွၤ တပာ်ကတီၤအီၤဖဲန့ၣ်ဘၣ်. ပမ့ၢ်ကွၢ်လၢခံန့ၣ် ကစၢ်ယွၤကိးအီၤ, ကစၢ်ယွၤဃုထၢအီၤလၢကအုၣ်က့ၤခီၣ်က့ၤ ပှၤအံၣ်စရ့လးဖိန့ၣ် အဝဲပထံၣ်ဘၣ်လၢကစၢ်ယွၤအိၣ်ဒီးတၢ်ခွဲးတၢ်ယာ်ဖးဒိၣ်လၢ အဝဲအကမၤကစၢ်ယွၤအတၢ်မၤစ့ၢ်ကီးန့ၣ်လီၤ. ဒ်န့ၣ်အသိးလၢမ့ၢ်ဝဲဒၣ်စီၤယိၤသးအတၢ်အိၣ်မူ, စီၤယိၤသးအတၢ်အိၣ်မူ ဘၣ်တၢ်အဲၣ်အီၤလၢအပၢ် အဒီပုၢ်ဝဲၢ်သးဟ့အီၤ, ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢအဝဲမ့ၢ်ပှၤတဂၤလၢ ပမ့ၢ်ဘၣ်တဲန့ၣ် ပာ်အသးလိၤလိၤ မုာ်မုာ်ခုၣ်ခုၣ်လီၤ. တတဲထီၣ်တဲလီၤ တတဲအါတဲဂီၤတၢ်ဘၣ်. ပဝဲမ့ၢ်မုၢ်မဆါတနံၤညါအံၤ ပမိၢ်ပပၢ်မ့ၢ်အဲၣ်ပှၤဒီး ပဒီပုၢ်ဝဲၢ်မ့ၢ်တအဲၣ်ပှၤန့ၣ် ပကတဲတၢ်ဒ်အံၤဒ်နုၤ, အဝဲတတဲတၢ်နီတမံၤဘၣ်. သ့ၣ်ညါလၢအပၢ်အဲၣ်အီၤဒီးအပၢ်ကအိၣ်ပိာ်မၤစၢၤအီၤလီၤ. လၢခံပထံၣ်ဘၣ်လၢ ခီဖျိလၢအဒီပုၢ်ဝဲၢ်သးဟ့အီၤဒီး ပထံၣ်ဘၣ်ဒီပုၢ်ဝဲၢ်ဆါလီၤအီၤ ဘၣ်လဲၤအိၣ်လၢ ပဒိၣ်ပီတံၤပၤဟံၣ် ဒီးအမါကလံၣ်န့ၢ်အီၤ, ဒီးပမ့ၢ်ကွၢ်ဖဲအံၤန့ၣ် တၢ်လၢအဒုးဆိကမိၣ်ဘၣ်တခါလၢ အဝဲမ့ၢ်ပှၤတဂၤလၢသ့ၣ်ညါကစၢ်ယွၤပာ်ဒိၣ်ယွၤ, အဝဲတဲဝဲဒၣ်လၢ တၢ်ကမၣ်တၢ်အၢတၢ်သီဒိၣ်ယိာ်ဝဲလၢယကမၤကမၣ်အီၤလၢကျဲဒ်လဲၣ်န့ၣ်, ပမ့ၢ်ကွၢ်တၢ်ပာ်သးတၢ်ဆိကမိၣ်တခါအံၤန့ၣ် အဝဲ မ့ၢ်တၢ်လၢကဲထီၣ်ဒိထီၣ်ထီဒိကွၢ်လိအဂ့ၤကတၢၢ်ဒီး ဘၣ်မနုၤအဃိကစၢ်ယွၤ ဘၣ်ဒုးလဲၤခီဖျိအီၤတၢ်ဒ်အံၤလဲၣ်. ပမ့ၢ်ကွၢ်လၢပှၤကညီအမဲာ်ဒုန့ၣ် တၢ်သံကွၢ်အိၣ်ထီၣ်ဝဲ ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အတၢ်တိာ်အတၢ်မုၢ်လၢ်အိၣ်ဝဲဒၣ်လၢစီၤယိၤသးအဖီခိၣ်ဒ်လဲၣ်အီၤန့ၣ် ဘၣ်သ့ၣ်သ့ၣ်ဆၢကတီၢ်ဖဲန့ၣ် ပတသ့ၣ်ညါဘၣ်. အဝဲနီၢ်ကစၢ်ဒၣ်ဝဲနာ်က့တမ့ၢ်ကသ့ၣ်ညါဘၣ်. ဘၣ်ဆၣ်ပမ့ၢ်ကွၢ်လၢချ့အဝဲအဂီၢ်လၢအတၢ်အိၣ်မူပူၤလၢ တကတၢၢ်ဖဲန့ၣ်ဘၣ်. ကစၢ်ယွၤဆှၢအီၤတတီၤတတီၤ အတၢ်အိၣ်မူအတၢ်လဲၤခီဖျိအတၢ်ကွၢ်ဆၢၣ်မဲာ်န့ၣ် ဘၣ်သ့ၣ်သ့ၣ်ဒ်အမ့ၢ်ပှၤသးစၢ်တဂၤအသိးန့ၣ် အသးကလီၤဘှံးလီၤတီၤကအိၣ်လၢမဲာ်ထံမဲာ်နိပူၤလီၤ. ယနာ်လၢအဝဲအတၢ်ပာ်သးလၢအဂ့ၤဝဲန့ၣ်နီၤ အဝဲတဆိကတီၢ်ဒံးဘၣ်. ယနာ်လၢတၢ်အိၣ်တၢ်ဆိးအပူၤလၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိန့ၣ် အဝဲကဃ့ဘါထုကဖၣ်လၢမဲာ်ထံမဲာ်နိသပှၢ်ကတၢၢ်န့ၣ် အဝဲန့ၣ်ပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. တၢ်ဂၤတခါလၢပကဆိကမိၣ် ပတဲမ့ၢ်ကလၢမ့ၢ်ကတၢ်ကီတၢ်ခဲလီၤ. တၢ်ကီတၢ်ခဲဝဲန့ၣ် တကတၢၢ်ဖဲန့ၣ်ဘၣ်. ပိာ်ထွဲထီၣ်အခံဒီးတၢ်ခွဲးတၢ်ယာ်သ့ၣ်တဖၣ် မ့ၢ်ကလံာ်စီဆှံတဲလၢတၢ်မၤတံာ်တာ်ပှၤ တၢ်ကိးမံၤဒဲးဘၣ်ဆၣ်ဒီးတၢ်ဆီၣ်အံၣ်လီၤပှၤတမ့ၢ်ဘၣ်န့ၣ် အဝဲန့ၣ်တကတၢၢ်ဖဲန့ၣ်ဘၣ်. ပကကူၣ်ဒ်လဲၣ်ဒ်လဲၣ်န့ၣ်က့န့ၣ် ပကူၣ်တဘၣ်ဘၣ်. ဒီးပတၢ်မုၢ်လၢ်စ့ၢ်ကီးတဟါမၢ်ဘၣ်. တၢ်ဝဲမ့ၢ်တၢ်ကါဒိၣ်တခါလၢ အါစုအါဘျီတၢ်လၢပမုၢ်လၢ်အီၤ ပတိာ်ပာ်အီၤ ပဖီတၢၣ်သ့ၣ်တဖၣ် လၢပတၢ်လဲၤခီဖျိပူၤအဃိန့ၣ် ဘၣ်သ့ၣ်သ့ၣ်ပဖီတၢၣ်ကဟါမၢ်ကွံာ်, ဘၣ်သ့ၣ်သ့ၣ်တၢ်လၢပမုၢ်လၢ်သ့ၣ်တဖၣ်အံၤန့ၣ် ကလီၤမၢ်ကွံာ်န့ၢ်ပှၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံတတီၤအံၤပာ်ဖျါထီၣ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်မ့ၢ်အိၣ်ထဲလဲၣ်သနာ်က့န့ၣ် တၢ်ခွဲးတၢ်ယာ်အိၣ်ထီၣ်ဝဲဒၣ်န့ၣ်လီၤ. အဝဲမ့ၢ်စ့ၢ်ကီးတၢ်တခါလၢ ဟ့ၣ်ဂံၢ်ဟ့ၣ်ဘါက့ၤပှၤလၢပတၢ်အိၣ်မူပူၤ လၢပကအိၣ်မူလဲၤခီဖျိဘၣ်ဒံးခါဆူညါ ဘၣ်ဃးလၢတၢ်ခွဲးတၢ်ယာ်တခါအံၤလၢတၢ်မိၣ်တဲအါထီၣ်သးတစဲးဖိ တၢ်လၢတၢ်ခွဲးတၢ်ယာ်အါတက့ၢ်လၢပဝဲလၢမုၢ်ဆ့ၣ်မုၢ်ဂီၤ တၢ်လၢပနၢ်ဟူဘၣ်ပသ့ၣ်ညါဘၣ် အခွင့်အရေးဆိုတာ နှစ်ခါမရဘူး တၢ်ခွဲးတၢ်ယာ်န့ၣ် ပတန့ၢ်ဘၣ်အီၤခံဘျီဘၣ်. ဘၣ်ဆၣ်နာ်က့တၢ်ခွဲးတၢ်ယာ်န့ၣ် ပန့ၢ်ဘၣ်အီၤတဘျီဂ့ၤ ခံဘျီဂ့ၤ သၢဘျီဂ့ၤ တဘျီလၢ်လၢ်ဂ့ၤန့ၣ် အလီၢ်အိၣ်လၢ ပကအိၣ်ဒီးခိၣ်နူာ်တၢ်သ့ၣ်ညါလၢပကဆၢတဲာ်အီၤ တၢ်ခွဲးတၢ်ယာ်ပှၤတနီၤန့ၣ် ပထံၣ်ဘၣ်လၢဒိးန့ၢ်ဘၣ်တၢ်ခွဲးတၢ်ယာ်ဝဲဒီး သူဝဲဒၣ်လၢအကျဲအပူၤတဘၣ်အိၣ်ဝဲဒၣ် ပှၤတနီၤန့ၣ် သူတၢ်ခွဲးတၢ်ယာ်သ့ၣ်တဖၣ်လၢတၢ်စုဆူၣ်ခီၣ်တကး လၢတၢ်အဲၣ်လိာ်သး လၢပှၤတဂၤတၢ်မ့ၢ်တၢ်လၢအတၢ်ဘၣ်ဘျုးအဂီၢ်လီၤ. ပှၤအိၣ်ဝဲတနီၤလၢအဝဲသ့ၣ်ဟံးန့ၢ်တၢ်ခွဲးတၢ်ယာ်လၢပှၤအါဂၤကဘၣ်ဘျုးအဂီၢ် လၢအဝဲသ့ၣ်ကဖံးတၢ်မၤတၢ် လၢပှၤအါဂၤအတၢ်ဘၣ်ဘျုးဘၣ်ဖှိၣ်ကအိၣ်ဝဲအဂီၢ်စ့ၢ်ကီးန့ၣ်လီၤ. ဖုၣ်ခီၣ် ပှၤဘၣ်မူဘၣ်ဒါတဂၤလၢအမ့ၢ်ဝဲဒၣ် ဆူငံၣ်ဟၤရၣ်ဆံးအူနဲ, အဝဲမ့ၢ်ပှၤတဂၤလၢပဒိၣ်တဂၤ, အဝဲမ့ၢ်ပဒိၣ်တဂၤလၢ အဝဲအိၣ်ဒီးတၢ်ခွဲးတၢ်ယာ် အိၣ်ဒီးမူဒါလၢဘၣ်ဃးလၢထံဆၢကီၢ်ဆၢ, တၢ်တဲဖဲန့ၣ် တၢ်ဒုးခံဘျီတဘျီဝံၤတဘျီဃီန့ၣ်, တၢ်ဒုးခံဘျီတဘျီဆၢကတီၢ်န့ၣ် ပှၤဘၣ်ကီဘၣ်ခဲတုၤဒၣ်လဲာ်ဖဲန့ၣ် Adolf Hitler န့ၣ် အဝဲအဲၣ်ဒိးမၤသံဝဲဒၣ်ပှၤယူဒၤဖိခဲလၢာ်ခဲဆ့လီၤ. ဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ်လၢတၢ်ပျံၤတၢ်ဖုးပူၤလီၤ. ဖဲန့ၣ်အဝဲသ့ၣ်အဲၣ်ဒိးလဲၤအိၣ်ခူသူၣ်ဝဲဒၣ်လၢကီၢ်တဖျၢၣ်, လၢ စူၤအရၣ်ကီၢ်တဖျၢၣ်ပူၤ, အဝဲသ့ၣ်အဲၣ်ဒိးလဲၤအိၣ်ခူသူၣ်ဝဲဒီး ဖဲန့ၣ်ဃ့ဝဲဒၣ်တၢ်ပျဲလၢ ဖုၣ်ခီၣ်အပဒိၣ်သ့ၣ်တဖၣ်လၢကဟ့ၣ်အီၤလီၤ. ဖဲန့ၣ်တၢ်တဲဝဲဒၣ်လၢအဝဲသ့ၣ်ကလဲၤအိၣ်ခူသူၣ်ဝဲအဂီၢ်န့ၣ်မး, မ့ၢ်ကလၢဆံးဝဲနဲတဂၤန့ၣ် အဝဲပတံထီၣ်ဝဲဒၣ် ကွဲးထီၣ်လံာ်လၢပဒိၣ်ပပှၢ်လၢကဟ့ၣ်ဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်အတၢ်ပျဲ visa လၢအဝဲသ့ၣ်ကလဲၤအိၣ်ဝဲ. ဖဲန့ၣ်တၢ်တဲဝဲဒၣ် အဝဲကွဲးဝဲသၢဘျီညါ ပှၤတကနၣ်ဃုာ်အီၤဘၣ်. ဒီးဖဲန့ၣ်ဘျီန့ၣ် အဝဲန့ၣ်ဒီးအသးတမုာ်ဘၣ်. အဝဲကွၢ်ဝဲပှၤယူဒၤဖိသ့ၣ်တဖၣ်န့ၣ် လၢမိသားစု ဖိဒံဖိသၣ်အိၣ် သူၣ်က့သးပှၢ်အိၣ် တနံၤတနံၤဘၣ်ဟဲတန်းစီလၢ အဝဲရူမဲာ်ညါမ့ၢ်နီၤ တၢ်ခုၣ်ပသ့လီၤ. ဒီးအဝဲကွၢ်ဝဲသးကညီၤဘၣ်ဝဲလီၤ. ဒီးဂုာ်ကျဲးစၢးမၤကဲၤဒီးမၤထူၣ်ဖျဲးဝဲမ့ၢ်နီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢ အဝဲကွၢ်ဝဲတအိၣ် တနံၤနံၤတသီသီဒီးအိၣ်ဒၣ်ဒ်န့ၣ်လီၤ. တၢ်လီၤဆီတအိၣ်ဘၣ်. ဖဲန့ၣ်အဝဲအသးဆိကမိၣ်ထီၣ်ဝဲဒၣ်လၢ အခဲအံၤန့ၣ် ယမ့ၢ်ပဒိၣ်တဂၤ, ယအိၣ်ဒီးတၢ်ခွဲးတၢ်ယာ်ဘၣ်လၢ ထံဆၢကီၢ်ဆၢအတၢ်ဂ့ၢ်ဝီဝဲအံၤန့ၣ် ယမ့ၢ်မၤစၢၤအီၤသ့, ယမ့ၢ်တမၤစၢၤအီၤသ့. ဘၣ်ဆၣ်န့ၣ်က့လၢတၢ်အဲၣ်တၢ်သးကညီၤပူၤန့ၣ် အဝဲမၤစၢၤဝဲ, အဝဲတီၢ်လီၤစံတစ့တဘျီဃီန့ၣ် ပှၤတဖုန့ၣ်လဲၤအိၣ်ဘၣ်လၢ ကီၢ် ကီၢ်တဖျၢၣ်န့ၣ်အပူၤ, ပမ့ၢ်ကွၢ်ပှၤတဂၤအံၤန့ၣ် အဝဲခီဖျိလၢပှၤအါဂၤတၢ်ဘၣ်ဘျုးအဂီၢ်ဒီး အဝဲသူဝဲဒၣ်တၢ်ခွဲးတၢ်ယာ်ဝဲန့ၣ် ပထံၣ်ဘၣ်လၢ ခီဖျိလၢအဝဲအတၢ်မၤဂ့ၤအဃိဒီး ပှၤယူဒၤဖိသ့ၣ်တဖၣ်န့ၣ် လဲၤအိၣ်ဘၣ်လၢ ပတဲလဲၣ် လၢကီၢ်တဖျၢၣ်န့ၣ်အပူၤ အိၣ်ဘၣ်ဝဲလၢတၢ်သဘျ့ပူၤစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်သးပှၢ်လၢအမ့ၢ်ဝဲဒၣ် Tertullian တဲဝဲဒၣ် မၤထူရၤသွံၣ်န့ၣ် မ့ၢ်တၢ်အိၣ်ဖှိၣ်အချံအသၣ်လီၤ. ပမ့ၢ်ကွၢ်မၤထူရၤသွံၣ်ဒ်န့ၣ် တမ့ၢ်တၢ်လၢအညီညီဘှီဘှီဘၣ်. မ့တမ့ၢ်လၢတၢ်တူၢ်ဘၣ်ခီၣ်ဘၣ်, မ့တမ့ၢ်ဘၣ်လၢပတဲလၢ မတရားဖိနှိပ်မှု, မ့တမ့ၢ်လၢတၢ်တဘၣ်, ပမ့ၢ်ကွၢ်ဒ်သိးမၤထူရၤလၢညါသ့ၣ်တဖၣ်လၢပကတဲလဲၣ်, ခီဖျိလၢတၢ်တဘၣ်လၢတၢ်မ့ၢ်တၢ်တီအဂီၢ်, လၢအဝဲသ့ၣ်အတၢ်စူၢ်တၢ်နာ် ကဂၢၢ်ကကျၢၤဝဲအဂီၢ် လၢတၢ်မ့ၢ်တၢ်တီအဂီၢ်န့ၣ် အဝဲသ့ၣ်ဟ့ၣ်လီၤအသွံၣ်န့ၣ်လီၤ. ခီဖျိလၢအဝဲသ့ၣ်ဟ့ၣ်လီၤအသွံၣ်ဒ်န့ၣ်အဃိန့ၣ် ပထံၣ်ဘၣ်လၢ တုၤမုၢ်မဆါတနံၤညါအံၤန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်သ့ၣ်တဖၣ်န့ၣ် အါထီၣ်ဂီၢ်ထီၣ် ပှၤစူၢ်က့ၤနာ်က့ၤတၢ် ပှၤမၤတၢ်သးခုကစီၣ်သ့ၣ်တဖၣ် အါထီၣ်ဂီၢ်ထီၣ်ဝဲဒၣ်န့ၣ် ပထံၣ်ဘၣ်ဝဲဒၣ်သ့ဝဲဒၣ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤမ့ၢ်ကလၢ ပတဲမ့ၢ်ကလၢစီၤယိၤသး, အဝဲဘၣ်တၢ်ဆါလီၤကွံာ်အီၤ ပတဲမ့ၢ်ကလၢဘၣ်လဲၤအိၣ်ဘၣ်လၢ ပီၤတံၢ်ပာ်ၡ့ၣ် ဘၣ်တၢ်မၤအၢမၤနးအီၤ အဝဲဘၣ်အိၣ်ဝဲလၢဃိာ်ပူၤ, တကတၢၢ်ဖဲန့ၣ်ဘၣ်. ဖဲန့ၣ်ကစၢ်ယွၤဆိၣ်ဂ့ၤအီၤလီၤ. ဖဲန့ၣ်အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢမ့ၢ်ပတဲမ့ၢ်လဲၣ်, ဖးန့ၢ်ပှၤတၢ်မံမီၢ်, ခီဖျိလၢဖးဂ့ၤန့ၢ်ပှၤဂၤတၢ်မံမီၢ်အဃိဒီး ပထံၣ်ဘၣ်လၢဖဲန့ၣ် အဝဲဒိးန့ၢ်ဘၣ် တၢ်ထူၣ်ဖျဲး, ခီပညီတအိၣ်ဘၣ်လၢဃိာ်ပူၤလၢၤဘၣ်. ပမ့ၢ်ကွၢ်လၢခံတဆီတဆီအဝဲတၢ်အိၣ်မူန့ၣ် လၢခံကတၢၢ်န့ၣ် အဝဲမ့ၢ်ပှၤတဂၤလၢ ဒိးဘၣ်တၢ်လၤတၢ်ကပီၤလၢအမ့ၢ်ဒၣ်စီၤပၤခံဂၤတဂၤလီၤ. ဖဲန့ၣ်အဆၢကတီၢ်တၢ်လၢမၤသးလၢအဝဲန့ၣ်, ပတဲလၢဆၢကတီၢ်ဖဲန့ၣ်လၢတၢ်ကီတၢ်ခဲတၢ်သၣ်ဝံၤလီၤဒိဆၢကတီၢ်န့ၣ်, အဒီပုၢ်ဝဲၢ်သ့ၣ်တဖၣ်ဟဲသန့ၤအသးလၢအီၤ, ဘၣ်ဆၣ်ဖဲန့ၣ်လံာ်စီဆှံပာ်ဖျါန့ၣ် အဒီပုၢ်ဝဲၢ်တသ့ၣ်ညါအီၤဘၣ်. အဝဲဒုန့ၣ်ဘၣ်မနုၤလဲၣ် လီၤသ့ၣ်ညါဝဲ ဖဲန့ၣ်တၢ်ကတိၤလၢအဝဲတဲဒၣ် ဖဲတၢမိၤၡ့အဆၢဒိၣ်45 အဆၢဖိ5, ဒီးခဲကနံၣ်အံၤန့ၣ် သုသုတသးအုးတဂ့ၤဒီး သုသုတသးထီၣ်လီၤသုသးလၢ သုဆါကွံာ်ယၤဖဲအံၤအဃိတဂ့ၤ. အဂ့ၢ်ဒ်အံၤ, ယွၤမၢယဟဲလီၤလၢသုမဲာ်ညါဒီး ဒ်သိးယကဒုးပူၤဖျဲးပှၤသးသမူလီၤ. ခီပညီန့ၣ် တဘၣ်သးဒိၣ်လီၤသုသးတဂ့ၤ, တဘၣ်သးအုးလီၤသုသးတဂ့ၤ. မ့ၢ်ခီဖျိလၢသုဆါလီၤကွံာ်ယၤအဃိန့ၣ် မ့ၢ်ဒၣ်လၢမနုၤလဲၣ်, ကစၢ်ယွၤဆှၢဆိယၤလၢတၢ်လီၢ်တတီၤအံၤလၢ ယကအုၣ်က့ၤခီၣ်က့ၤယပှၤဟံၣ်ဖိဃီဖိ အဝဲမ့ၢ်တၢ်တခါလၢ အဖျါလီၤအဲၣ်လီၤကွံတၢ်ပာ်သးလၢအဂ့ၤ, အဝဲဒိးန့ၢ်ဘၣ်တၢ်ခွဲးတၢ်ယာ်ဖဲန့ၣ် ပမ့ၢ်ဘၣ်တဲန့ၣ် တမ့ၢ်လၢအဝဲ ကတဲဆၢက့ၤတၢ်လၢ တၢ်စုဆူၣ်ခီၣ်တကးဘၣ်. မ့မ့ၢ်ပဝဲဒၣ်မ့ၢ် ပကမၤစၢၤဒၣ်ဟီ, ဘၣ်ဆၣ်န့ၣ်က့န့ၣ်ဘၣ်မနုၤလဲၣ်, ဘၣ်သ့ၣ်သ့ၣ်ပကတဲဧါ, လၢညါဒုန့ၣ် သုဒ်အံၤဒ်နုၤမ့ၢ်နီၤ, သုတပာ်လုၢ်ပာ်ပှ့ၤယၤ, သုတမၤအၢမၤနးယၤ, ခဲအံၤဘျီန့ၣ် သုဘၣ်ကီဘၣ်ခဲ, ဘၣ်ဆၣ်အဝဲအတၢ်ပာ်သးဒ်န့ၣ်လီၤတအိၣ်ဘၣ်. အဝဲတဲဝဲဒၣ်ခီလၢထံၣ်ဝဲလၢအဂ့ၤတကပၤလၢ ကစၢ်ယွၤမၢယဟဲဆိတၢ်လီၢ်အံၤလၢယကအုၣ်က့ၤခီၣ်က့ၤသုလီၤန့ၣ်, အဝဲမ့ၢ်စ့ၢ်ကီးတၢ်ခွဲးတၢ်ယာ်လၢ ပထံၣ်ဘၣ်လၢ စီၤယိၤသးအဝဲသူဝဲဒီးအဝဲတဲဆၢက့ၤဒီပုၢ်ဝဲၢ်န့ၣ်, လၢအဝဲတၢ်အိၣ်မူပူၤန့ၣ် မ့ၢ်တၢ်လၢအလီၢ်အလီၢ်ကွံတမံၤန့ၣ်, ပသ့ၣ်ညါဘၣ်ပဝဲလီၤတံၢ်လီၤဆဲးလၢလံာ်စီဆှံပာ်ဖျါန့ၢ်ပှၤစ့ၢ်ကီးန့ၣ်လီၤ. တၢ်အဂၤတခါလၢပိာ်ထွဲထီၣ်ခံလၢမ့ၢ်ပတဲမုၢ်ကဖဲအံၤ တၢ်ဆိၣ်ဂ့ၤ, တၢ်လၢတၢ်ဆိၣ်ဂ့ၤတခါအံၤန့ၣ် ပအဲၣ်ဒိးကိးဂၤဒဲး ပသးလီကိးဂၤဒဲးလီၤ. တၢ်ကီတၢ်ခဲ အိၣ်ထဲလဲၣ်သနာ်က့န့ၣ် ပတဲဖဲန့ၣ် ပိာ်ထွဲထီၣ်ခံလၢတၢ်ခွဲးတၢ်ယာ်, ထါစံးထီၣ်ပတြၢၤ 126 အဆၢဖိ 5 6 န့ၣ်တဲဒၣ်, ပှၤလၢအဖှံတၢ်အိၣ်ဒီးမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲမဲာ်ထံလီၤအိၣ်ဒီး ဖှံတၢ်ချံန့ၣ် ကဟဲက့ၤဝဲဒီးတၢ်သူၣ်ဖှံသးညီဒီးအဘူးကဒိၣ်သ့ၣ်တဖၣ်လီၤ. အခီၣ်ထံးဒ်န့ၣ် အဝဲ ပှၤတဂၤအံၤန့ၣ် ဖှံတၢ်ချံန့ၣ် အခီၣ်ထံးန့ၣ် ကဘၣ်ဖှံဝဲလၢတၢ်ကီတၢ်ခဲလၢမဲာ်ထံမဲာ်နိလီၤ. လၢယံာ်ယံာ်ဒီးဖှံဖှံဝဲဒီး အဝဲန့ၣ် လၢမဲာ်ထံမဲာ်နိလၢတၢ်ကီတၢ်ခဲပူၤလီၤ. ဘၣ်ဆၣ်တုၤမ့ၢ်ဟဲက့ၤကဒါက့ၤတဘျီန့ၣ်တဲမလဲၣ်, အိၣ်ဒီးတၢ်သူၣ်ဖှံသးညီဒီးအဘူးကဒိၣ်လၢအမ့ၢ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. ပှၤယူဒၤဖိသ့ၣ်တဖၣ် ဘၣ်တၢ်စိာ်မၢကဲကုၢ်အီၤလၢ ဘၤဘူၤလိၣ်, လၢတခီထံတခီကီၢ်, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဖဲထါစံးထီၣ်ပတြၢၤ 137 န့ၣ် ပာ်ဖျါထီၣ်ဝဲဒၣ်, အဝဲသ့ၣ်ဘၣ်တၢ်စိာ်မၢကဲကုၢ်အီၤလၢပှၤထံပှၤကီၢ်ဒီး ဘၣ်ဆီၣ်ဘံၣ်ဆီၣ်ဘၢအီၤ ဘၣ်တၢ်မၤအၢမၤနးအီၤတုၤဒၣ်လဲာ်, ဖဲန့ၣ်တဲဒၣ်လဲာ် ပဆ့ၣ်နီၤလၢဘၤဘူၤလိၣ်ထံကျိနံၤ ဒီးပမဲာ်ထံလီၤ, ပသ့ၣ်နီၣ်ထီၣ်က့ၤ စံယိၣ်, ဖဲန့ၣ်ပှၤလၢအမၢဆူၣ်ဘၣ်ကဲန့ၣ်ဘၣ်မနုၤလဲၣ်, မၢပဒ့သနၢ်, တဲဖဲန့ၣ် အဝဲသ့ၣ်အသနၢ်န့ၣ် ဘျးလီၤဝဲဒၣ်လၢ ပံးတလီအလိၤ, မၢပသးခုဃုာ်ဒီးအီၤ တဲဒၣ်, မၢဝဲဒၣ်လၢ ပကသးဝံၣ်စံးထီၣ်ပတြၢၤအီၤ လၢတၢ်သးဝံၣ်တယုၢ်ယုၢ်, တၢ်လၢပှၤယူဒၤဖိထါသးဝံၣ်စံးထီၣ်ပတြၢၤကစၢ်ယွၤန့ၣ် အဝဲသ့ၣ် သးဝံၣ်ဝဲဒၣ်လၢတၢ်ဘူၣ်တၢ်ဘါလၢယရူၤၡလ့ၣ်အလီၢ်လီၤ. တဟးသးဝံၣ်ဝဲနါစိၤနါပြၢ်ဘၣ်. ပတဲလဲၣ် ဆိုချင်တိုင်း ဆိုလို့မရဘူး. အဝဲသ့ၣ်ပာ်လုၢ်ပာ်ပှ့ၤဝဲ ပာ်ဒိၣ်ပာ်ကဲဝဲ, ဖဲန့ၣ်တုၤဒၣ်လဲာ်တဲဧါနီၤ, ဒီးပှၤအဲၣ်ဒိးပကတဲလဲၣ် ဆီၣ်ဘံၣ်ဆီၣ်ဘၢတုၤဒၣ်လဲာ်လၢ ပကတဲလဲၣ် တၢ်ဘၣ်ဒိလၢတၢ်အိၣ်မူလၢသူၣ်လၢသးလၢတၢ်စူၢ်တၢ်နာ်, ပကတဲလဲၣ် စိတ်ဓာတ်ပျက်ပြားအောင်ပေါ့နော်, တုၤဒၣ်လဲာ် အဝဲသ့ၣ်တူၢ်ဘၣ်ခီၣ်ဘၣ်တၢ်ဝဲန့ၣ် တဲဒၣ် အမဲာ်ထံလီၤပေါ့နော်. ပထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်ဒ်အပူၤန့ၣ် တၢ်တဲကစၢ်ယွၤ တလဲၤသဒၣ်အီၤဘၣ်. ကစၢ်ယွၤကတဲာ်ကတီၤတၢ်ခွဲးတၢ်ယာ် လၢပှၤတခီဘီမုၢ်ဖိလၢမ့ၢ်ဒၣ်စီၤပၤကိရ့ၣ် လၢကပၢကဆှၢက့ၤအီၤ, တုၤဒၣ်လဲာ် လၢခံကတၢၢ်န့ၣ် စီၤပၤကိရ့ၣ် ဒုးမၤနၢၤဝဲဒၣ်ဘၤဘူလိၣ်ဘျီန့ၣ် တၢ်တဲဝဲဒၣ်လၢ အဝဲဟ့ၣ်လီၤအကလုၢ်လၢ ပှၤယူဒၤဖိသ့ၣ်တဖၣ်ကဟဲက့ၤလၢထံကီၢ် ဒီးကဟဲက့ၤအိၣ်က့ၤ ဒီးတၢ်လၢအတဘၣ်လီၢ်ဘၣ်စးသ့ၣ်တဖၣ် ပထံၣ်ဘၣ်လၢအဝဲသ့ၣ်မၤဂ့ၤက့ၤဝဲ. အဝဲပာ်ဖျါထီၣ်တၢ်ဆိၣ်ဂ့ၤလၢ ပှၤယူဒၤဖိသ့ၣ်တဖၣ် ခီဖျိလၢတၢ်ဆီၣ်လီၤအသးအပူၤ လၢမဲာ်ထံမဲာ်နိ အဝဲသ့ၣ်ဃၣ်ကဒါက့ၤဝဲ. ပထံၣ်ဘၣ်လၢမဟါတနံၤတၢ်ကစီၣ်ဖျါမ့ၢ်နီၤ, ပအိၣ်ဒီးပပှၤကလုာ်ခိၣ်နၢ်သ့ၣ်တဖၣ်လၢတၢ်ဘူၣ်သကိးဘါသကိးဝဲသ့ၣ်ရၤလီၤဝဲဒၣ်လၢပကဘါသကိးယွၤဒီးတၢ်ဒူၣ်တၢ်အီၣ် ပမ့ၢ်ကွၢ်အဝဲပာ်ဖျါထီၣ်တၢ်ကွဲးဖိန့ၣ် မ့ၢ်တၢ်တခါလၢ အဖျါပကတဲလဲၣ် ဘၣ်သူၣ်ဘၣ်သးယၤဒီး တဲလၢပကဘၣ်ထံၣ်လီၤက့ၤပသး, ပကဘၣ်ဆီၣ်လီၤပသး, ပကဘၣ်ဃၣ်လိာ်ဘှီလိာ်က့ၤသး ပပှၤကလုာ်ပှၤကညီဖိသ့ၣ်တဖၣ်, အဝဲမ့ၢ်တၢ်လၢအမ့ၢ်ဝဲတီဝဲလီၤ. တၢ်မၤသးဆၢကတီၢ်ခဲအံၤန့ၣ် တၢ်ကီတၢ်ခဲတၢ်သူၣ်အုးသပှီၤထဲအံၤညါန့ၣ် ဟဲသးလၢကျဲဒ်လဲၣ်. ပမ့ၢ်အိၣ်ပကွၢ်လိာ်ပမဲာ်ဒီး ပုၢ်ဒီဝဲၢ် ပတဲတဲတၢ်လီၤ ပတဲဒ်လဲၣ်. ဒီးတၢ်မၤသးဝဲအံၤဒီး လၢလံာ်စီဆှံပူၤဒီးလၢထီၣ်ပှဲၤလံထီၣ်လံဒီး ကစၢ်ခရံာ်ကဟဲလီၤဒီး တၢ်မၤသးဝဲအံၤလၢထီၣ်ပှဲၤထီၣ်လံ သုဝဲသုဃ့ဘါထုကဖၣ်လၢ တၢ်သ့ၣ်တဖၣ်အံၤဒ်လဲၣ် ကလဲၤပူၤကွံာ်ဒီး သုဃ့ဘါထုကဖၣ်မ့ၢ်လၢထီၣ်ပှဲၤထီၣ်ဃီဒီး လီၤဂာ်ဒ်သိးမလဲၣ်, လံာ်စီဆှံအတၢ်မ့ၢ်တၢ်ဒီးတလၢထီၣ်ပှဲၤထီၣ်, ယတဲအီၤဒ်န့ၣ်ဒ်န့ၣ်ခီဒ်တမ့ၢ်ဘၣ်. ကစၢ်ခရံာ်ကဟဲတၢ်မၤအသးန့ၣ် မ့ၢ်တၢ်လၢထီၣ်ပှဲၤထီၣ်လီၤ. ဘၣ်ဆၣ်န့ၣ် ကစၢ်ခရံာ်သိၣ်လိပှၤလၢဘၣ်သးလၢဒ်လဲၣ်, ပကဃ့ဘါထုကဖၣ်သကိးလၢတၢ်ဆီၣ်လီၤသးတၢ်ပီၢ်ယၢ်လီၤသးပူၤ, တၢ်မၤသးဝံၤဒ်န့ၣ် ပတဲထဲခိၣ်နၢ်တသ့ဘၣ်. ပဝဲလၢမုၢ်ဆ့ၣ်မုၢ်ဂီၤ ထံဖိကီၢ်ဖိတဂၤဘၣ်တဂၤ အလီၢ်လၢပကဃၣ်လိာ်ဘှီလိာ်က့ၤ ပတၢ်အိၣ်မူပတၢ်မ့ၢ်တၢ်သ့ၣ်တဖၣ်, ပတၢ်လီၤပှီၢ်သ့ၣ်တဖၣ်န့ၣ် ပကဘၣ်မၤဘၣ်က့ၤအီၤ, အဝဲမ့ၢ်စ့ၢ်ကီးတၢ်တခါလၢအကါဒိၣ်ဝဲလၢ ပကတုၤဃီၤပၢၤဃီၤလၢပကဒိးန့ၢ်မ့ၢ်က့ၤ ယွၤအတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. လၢဝံယၡါယၤအပူၤပာ်ဖျါဝဲဒၣ်လၢ ဖဲလၢဝံယၡါယၤကစၢ်ယွၤဒုးထံၣ်အီၤတၢ်ထံၣ်လၢညါ, ဖဲန့ၣ်ကစၢ်ယွၤဒုးထံၣ်အီၤတၢ်ထံၣ်လၢညါတခီလၢညါတခါလၢမ့ၢ်ဝဲဒၣ် ထံကျိတဘိန့ၣ် တဲခီၣ်ထံးန့ၣ်ယွၤလီၤ, ယွၤလီၤဒၣ်ဆံးဆံးဖိလီၤ. ယွၤလီၤဘျီ ယွၤလီၤဒိၣ်ထီၣ်ဒိၣ်ထီၣ် ခီမ့ၢ်ယွၤလီၤတဆီဆီဆီဘျီဒိၣ်ထီၣ်ဒီးအါထီၣ်အါထီၣ်ဘျီဒီးယီၢ်ထီၣ်, လၢထံကျိဘိန့ၣ် အကပိာ်ကပၤခံခီယၤခီန့ၣ် တၢ်မုၢ်တၢ်ဘိသ့ၣ်တဖၣ်န့ၣ် လါဟ့ဂ့ၤ, အိၣ်ဒီးအသူအသၣ်အဖီသ့ၣ်တဖၣ်, ပကတဲလဲၣ် တၢ်ဆိၣ်ဂ့ၤဆိၣ်ဝါအပနီၣ်မးနီၤ. ပတဲဖဲန့ၣ်ဒီး တၢ်တဲဝဲဒၣ်လၢဖဲန့ၣ်ဆၢကတီၢ်လၢစီၤပၤဃံးစကံယၤ အဝဲဆါထီၣ်နးတချုးသတူၢ်ကလာ် လၢတၢ်ဝ့တခါ, ဒီးတၢ်ဝ့တခါအံၤဒီး တၢ်ဝ့န့ၣ်အိၣ်အမျိုးမျိုးစ့ၢ်ကီးလီၤ. တၢ်တဲဝဲဒၣ်တုၤဒၣ်လဲာ်ဖဲန့ၣ် အတံၤဖိသကိးဖိအပျဲၢ်ဘီၣ်တၢ်တဲအီၤလၢ နတၢ်ဝ့တခါအံၤဒ်နကသံလီၤ. ဒီးအဝဲသးတမုာ်ဘၣ်. တၢ်လၢတၢ်ဝ့ဒီး ပတဲမ့ၢ်ကတၢ်ဝ့န့ၣ်အိၣ်မ့မ့ၢ်တၢ်ဝ့တနီၤန့ၣ်ဆံးဆံးဖိလီၤ. တၢ်ဝ့တနီၤနီၤန့ၣ် ပှၤတဲတၢ်ဝ့ဖီၣ်ဃံဧါ, တၢ်လၢတၢ်ဝ့ဖီၣ်ဃံတခါန့ၣ် လီၤပျံၤလီၤဖုးဘၣ်နီၤ. ဒီးတၢ်အဝဲအတၢ်ဝ့တခါန့ၣ်မ့ၢ်ဒ်လဲၣ်သ့ၣ်ညါဘၣ်. တဲဘၣ်လၢအတူၢ်ဘၣ်ခီၣ်ဘၣ်နးနးကကျ့ၤလီၤ. အဝဲတဲနကသံလီၤ. အဝဲအသးတမုာ်အသးဘၣ်ဒိ, လၢမဲာ်ထံမဲာ်နိအဝဲဃၣ်အသး ဃ့ဘါထုကဖၣ်, ဃ့ဘါထုကဖၣ်လၢဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ အပျဲၢ်တဂၤန့ၣ် ဒုးသ့ၣ်ညါဝဲဒၣ်ဝံယၡါယၤဘျီန့ၣ် ဝံယၡါယၤတဲဝဲဒၣ်ဒ်လဲၣ်, ယသ့ၣ်ညါကစၢ်ယွၤတဲဘၣ်ယၤလၢအဝဲ ခီဖျိလၢအတၢ်ထုကဖၣ်လၢတၢ်ဆီၣ်လီၤအသးအပူၤန့ၣ် အဟံးန့ၢ်ချၢၣ်ဒၢသးအဃ့ ဒီးပာ်ထီၣ်လၢအတၢ်ဝ့အဖီခိၣ်, ဒီးဖဲန့ၣ်ဘျီန့ၣ် ပတဲလၢအပူၤန့ၣ် အဝဲအတၢ်ဝ့တခါအံၤန့ၣ် ဘျါက့ၤဝဲဒၣ်လီၤ. ဖဲန့ၣ်ပထံၣ်ဘၣ်လၢ အဝဲနီၢ်ကစၢ်ဒၣ်ခီဖျိအတၢ် ပတဲလၢခီၣ်ထံးဒုန့ၣ် တၢ်ဆါဝဲန့ၣ်ကသံလီၤ. ဘၣ်ဆၣ်လၢတၢ်ဆီၣ်လီၤသးလၢတၢ်ဃ့ဘါထုကဖၣ်သပှၢ်ပှၢ်န့ၣ် တၢ်တဲ အဝဲအိၣ်မူဘၣ်ဒ်ဆူမဲာ်ညါ 15 နံၣ်ညါ. အဝဲပထံၣ်ဘၣ်ခီဖျိလၢ တၢ်ဆိၣ်ဂ့ၤလၢတၢ်အိၣ်မူပူၤ, ပမ့ၢ်သန့ၤပသးလၢယွၤ ပမ့ၢ်ပာ်ဒိၣ် ကစၢ်ယွၤလၢပတၢ်အိၣ်မူအကျဲကိးဘိဒဲး, တၢ်တံာ်မုၢ်တံာ်တာ် တၢ်ကီတၢ်ခဲကအိၣ်ထဲလဲၣ်ထဲလဲၣ်, အဝဲအံၤန့ၣ် ထဲဒၣ်လၢတၢ်ဆီၣ်လီၤသးပူၤလၢတၢ်ဃ့ဘါထုကဖၣ်သပှၢ်ပှၢ်န့ၣ် အဝဲန့ၣ်ကစၢ်ယွၤ တမၤတၢ်ဘၣ်န့ၣ် အိၣ်ဝဲဒၣ်တကဲဘၣ်စ့ၢ်ကီးန့ၣ်လီၤ. အါစုအါဘျီယဲတၢ်အိၣ်မူတၢ်လဲၤခီဖျိပူၤ, တဘျီဘျီန့ၣ် ယသးဒ့ဒီဒိၣ်မးလီၤ. ပမၤကစၢ်ယွၤတၢ်မၤ, ပဘၣ်ဃ့ဘါထုကဖၣ် ဃ့ဘါထုကဖၣ်, တဘျီဘျီလၢပမၤသကိးတၢ်န့ၣ် တၢ်ထုကဖၣ်တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲလၢပမၤသကိးတၢ်လၢကၠိပူၤနီၤ တနွံဘၣ်တနွံ တၢ်ထုကဖၣ်တဲာ်န့ၢ်တဲာ်နၤ ဃ့ဘါထုကဖၣ်တဘျီဘျီဒီးလၢပဟံၣ်ဖိဃီဖိဒူၣ်ဖိထၢဖိနီၤ ပသးမ့ၢ်ဘၣ်တံာ်တာ်တဘျီဃီန့ၣ် တၢ်ထုကဖၣ်တခါအံၤန့ၣ် ကစၢ်ယွၤသိၣ်လိပှၤတခီဧါ မ့မ့ၢ်တခီဒီးမ့ၢ်တၢ်ဘၣ်မၤသးလိာ်ပံၤသပှၢ်ကတၢၢ်လၢပကဘၣ်လဲၤခီဖျိကွၢ်ဆၢၣ်မဲာ်တခီဧါ ဒ်လဲၣ်ဒ်လဲၣ်သနာ်က့န့ၣ် ပဟ့ၣ်ဂံၢ်ဟ့ၣ်ဘါသကိးလိာ်ပသးလၢ ပဃ့ဘါထုကဖၣ်သကိး ယမိၢ်တဲယဲယသးပှၢ်လံ ယမၤတသ့ဒၣ်နီတမံၤဘၣ် သုမ့ၢ်ဒုးအီၣ်ယၤဒီးယအီၣ်ဘၣ်လီၤ. တၢ်တခါလၢယကဘၣ်မၤစၢၤသုသ့ဒၣ်ထဲလဲၣ်န့ၣ် ဃ့ဘါထုကဖၣ်လီၤ. ဃ့ဘါထုကဖၣ် အဝဲတနံၤတနံၤန့ၣ် ဃ့ဘါထုကဖၣ်တနံၤသၢဘျီ ယန့ၢ်ဘၣ်တၢ်မၤလိလၢအအိၣ် ယအါစုအါဘျီန့ၣ် ယဘှီဒီးယဖိန့ၣ် ဘၣ်ဘျီယသးတံာ်မုၢ်တံာ်တာ် ယကတိၤတၢ်နါစံးနါစိၤ ယဘၣ်ဃ့ပီၢ်ယၢ်လီၤက့ၤသး တၢ်အိၣ်မူတၢ်လဲၤခီဖျိ တၢ်အိၣ်သးသ့ၣ်တဖၣ်အံၤန့ၣ် မ့တမ့ၢ်လၢပထံၣ်ကစၢ်ခရံာ်အမဲာ် မ့တမ့ၢ်လၢပထိၣ်ပသးလၢ ပကွၢ်တၢ်လၢကစၢ်ခရံာ်အမဲာ်ဘၣ်ဝဲန့ၣ် ပအိၣ်မူလဲၤခီဖျိဝဲဒၣ်တသ့ဘၣ်စ့ၢ်ကီးန့ၣ်လီၤ. လၢပတၢ်လဲၤခီဖျိပူၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ်မ့ၢ်အိၣ်ထဲလဲၣ်သနာ်က့န့ၣ် တၢ်ခွဲးတၢ်ယာ်န့ၣ်အိၣ်ထီၣ်ဝဲဒၣ်န့ၣ်လီၤ. လၢတၢ်ခွဲးတၢ်ယာ်ပူၤန့ၣ် ပထံၣ်ဘၣ်ကတၢၢ်လၢမ့ၢ်ဝဲဒၣ် တၢ်ဆိၣ်ဂ့ၤန့ၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ် ပသမၢအလီၢ်ဝဲဒၣ်တအိၣ်စ့ၢ်ကီးန့ၣ်ဘၣ်န့ၣ်လီၤ. Rick Warren အဝဲတဲဝဲဒၣ်လၢ တၢ်အိၣ်မူလၢယွၤအလၤကပီၤန့ၣ် မ့ၢ်တၢ်မၤနၢၤအဒိၣ်ကတၢၢ် လၢပကမၤနၢၤအီၤလၢပတၢ်အိၣ်မူပူၤန့ၣ်လီၤ. လံာ်စီဆှံအဆၢဖဲ 1 ၡမူၤအ့လး အဆၢဒိၣ် 2 အဆၢဖိ 30, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤလီၤန့ၣ် ပကသ့ၣ်ညါသကိးပဝဲလၢပတၢ်အိၣ်မူပူၤလီၤတံၢ်လီၤဆဲး, ဒီးကစၢ်ယွၤအကလုၢ်ကထါ ကသိၣ်လိက့ၤပှၤ ကဒုးနၢ်ပၢၢ်အါထီၣ်ပှၤလၢပတၢ်အိၣ်မူခါဆူညါပူၤစ့ၢ်ကီးန့ၣ်တက့ၢ်. တၢ်ဘျုး.